ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ June ထီၣ် 1 သီနီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲပၠးတၢ်ကစီၣ်အခိၣ်တီ အိၣ်ဝဲဒၣ်သၢထံၣ်နီၤ. တၢ်ပယီၤသုးလၢအဃ့ၢ်ဃီၤလၢကီၢ်ကၠီၣ်တဲၣ် တၢ်ဆှၢက့ၤအီၤမၠၣ်ဝတံၤတဖၣ်နီၤ, တၢ်ပညိၣ်အိၣ်ဝဲလၢ ကဟဲထီၣ်ဟံးန့ၢ်က့ၤသင်္ကန်းညီနောင်နီၤ, သ့ၣ်ဃးလီၤတီၢ် ဗျူဟာ သုးကလၢၤနီၤ, တၢ်ကစီၣ်ပာ်ဖျါ. ခံဘိတဝီန့ၣ် ပယီၤသုးအိၣ်ခိးရၤမတံဝ့ၢ် မ့ၢ်လၢ ခလရ ခီၣ်သုးရ့ၣ် 275 အသုးကလၢၤကိးဘိန့ၣ် ပဝဲဒၣ် KNLA သုးမုၢ်ဒိၣ်ခးကၠိဃီၤဒီးကျိဖးဒိၣ် တၢ်ကစီၣ်ပာ်ဖျါနီၤ. သၢဘိတဝီ မ့ၢ်အီၤလဲၣ် ခးလီၤဝဲဒၣ်ဒီးကဘီယူၤလၢကီၢ်ပယီၤဒီတဘ့ၣ်အပူၤ သကုၤဆးဒးဘၣ်ဆၣ်ခဲအံၤန့ၣ် အဝဲ ကပတုာ်ဒိၣ်ဝဲဒၣ်တၢ်ဒုးတလါဒၣ် ခးတၢ်န့ၣ် ခးတၢ်နီၤ, ကပတုာ်တၢ်ဒုးန့ၣ် အထံၣ်ထီၣ်လီၤဝဲဒၣ် တၢ်ကစီၣ်ပာ်ဖျါဝဲနီၤ. ကတဲဆိလၢ ဒုၣ်ဒါသုးမီၤစိရိၤလၢအဝဲ ပှၤထီၣ်အစခါန့ၣ် အသးစံၣ်ဃီၤလၢကီၢ်ကၠီၣ်တဲၣ်ပူၤမနီၤ, လၢတၢ်လီၢ်ကိးတီၤဒဲးမနီၤ, လၢအပူၤတ့ၢ်ကွံာ်အိၣ်လၢသုးက့နွံတပၤန့ၣ် ပှၤထီၣ်ခးတၢ်လီၢ်စံၣ်ဃီၤလၢကီၢ်ကၠီၣ်တဲၣ်ပူၤ, ဒီးလၢရၤမတံကီၢ်ဆၣ်လၢမဟါ ပှၤထီၣ်သ့န့ၢ်ဝဲသုးကလၢၤသ့ၣ်တဖၣ်န့ၣ် စံၣ်ဃီၤလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ခဲအံၤန့ၣ် ကီၢ်ကၠီၣ်တဲၣ်ယိၤသုးသ့ၣ်တဖၣ်ဒီးဆှၢဝဲလၢမၠၣ်ဝတံၤမနီၤ, ဆှၢမၠၣ်ဝတံၤအဃိန့ၣ် က့ၤအိၣ်ဖှိၣ်ဝဲဖဲန့ၣ်ဒီး ခလရ 275 တၢ်လီၢ်ဘျီန့ၣ် ပာ်ဖှိၣ်ထီၣ်အသးန့ၣ် ကဟဲထီၣ်သ့ ကဟဲထီၣ်ဟံးန့ၢ်က့ၤဝဲဒၣ်တဲအ ဗျူဟာ သုးကလၢၤလၢသင်္ကန်းညီနောင် မနီၤ, တၢ်ကစီၣ်ပာ်ဖျါနီၤ. ကီၢ်ကၠီၣ် ဒုၣ်ဒါသုးမီၤစိရိၤဃ့ၢ်ဃီၤလၢယိၤကီၢ်သ့ၣ်တဖၣ်မနီၤ, ဒုၣ်ဒါသုးမီၤစိရိၤသုးသ့ၣ်တဖၣ်န့ၣ် လၢယိၤသုးသ့ၣ်တဖၣ်ဆှၢဃီၤကဒါက့ၤလၢ အဝဲဒၣ်သင် မၠၣ်ဝတံၤန့ၣ် ခါန့ၣ် ကလဲၤထီၣ်ဟံးန့ၢ်ဝဲဒၣ်သင်္ကန်းညီနောင် အဝဲဒၣ် အ ဗျူဟာ သုးကလၢၤအိၣ်ဝဲဒၣ်ဂ့ၢ်န့ၣ် ပဝဲဒၣ် KNLA သုးဖိသ့ၣ် အဟဲထီၣ်လံနီၤ, ကလဲၤထီၣ်ဟံးန့ၣ် ဟဲထီၣ်ဝဲဆၢကတီၢ်ခါန့ၣ် ပဝဲဒၣ် KNLA သုးမုၢ်ဒိၣ်သ့ၣ်တဖၣ် လဲၤနုာ်လီၤခးပၠးအဃိ အခးပၠးအိၣ်ဝဲဒၣ်ဒီးနီၤ, မ့ၢ်ဝဲဒၣ်လၢပဝဲဒၣ် KNLA သုးကရၢတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်လီၤနီၤ. ဖဲမဟါမုၢ်ဟါလီၤ 6 နၣ်ရံၣ်အဆၢကတီၢ်နာ်က့န့ၣ် ဖဲမၠၣ်ဝတံၤဝ့ၢ်နီၤ, ဒုၣ်ဒါသုးမီၤစိရိၤခီၣ်သုးရ့ၣ် ခလရ 275 အသုးကလၢၤကိးပူၤန့ၣ် သုးလၢနတဲအဟးက့ၤဃီၤလၢ ကီၢ်ကၠီၣ်တဲၣ်တပၤနီၤ, လံာ်မဲာ်ဖျၢၣ်န့ၣ်ကွဲးဝဲန့ၣ်လီၤ. အတၢ်ကစီၣ်အကွဲးလီၤ ကနံၣ်ခိၣ်ဖျၢၣ်ကွဲးဝဲ ထၢၣ်ပၠၣ်နီၤ, ခီပညီထၢၣ်ပၠၣ်န့ၣ် ဟးက့ၤလၢကီၢ်ကၠီၣ်တဲၣ်မနီၤ, ခီပညီလၢတၢ်လၢထၢၣ်ပၠၣ်လီၤ ဟးက့ၤလၢကီၢ်ကၠီၣ်တဲၣ် ဘၣ်မ့ၢ်လၢ အလဲၤဒုးလၢကီၢ်ကၠီၣ်တဲၣ်ဒုးတၢ်နၢ အန့ၣ်ဘၣ်ခိၣ်ဖးန့ၣ် ပှၤကွဲးလၢထၢၣ်ပၠၣ်အံၤခါန့ၣ် အကွဲးညါလီၤန့ၣ် ယၤတဘၣ်နီၤ, ပှၤကွဲးတၢ်ကစီၣ်န့ၣ် ပှၤကွဲးခိၣ်တီကွဲးသ့မ့ၢ်မ့ၢ်နီၤ, အနီၢ်န့ၣ် ဘၣ်ကွဲးလၢတကွဲးလၢလိၤန့ၣ် ဒုၣ်ဒါသုးမီၤစိရိၤလၢ ပှၤထီၣ်သ့န့ၢ်စခါစံၣ်အီၤလၢကီၢ်ကၠီၣ်တဲၣ်ပူၤနီၤ, ကီၢ်ကၠီၣ်တဲၣ်ယိၤသုးဆှၢအီၤလၢမၠၣ်ဝတံၤ ဘၣ်တဲယၤန့ၣ်မး ပှၤကွဲးထၢၣ်ပၠၣ်လီၤယၤတဘၣ် သုးသ့ၣ်တဖၣ်န့ၣ် ခဲန့ၣ် ဖးက့ၤပာ်ဖှိၣ်အသးဖဲတဲသင်္ကန်းညီနောင် sorry ဖဲဝဲဒၣ် အခီၣ်သုးရ့ၣ် 275 အသုးလီၢ်ကပူၤန့ၣ်မနီၤ, အတၢ်မံအိၣ်လၢကလဲၤထီၣ်ဝဲလၢ သင်္ကန်းညီနောင် ဗျူဟာကုန်း န့ၣ် အသုးကျိၤဟဲထီၣ်ဝဲဒၣ် အိၣ်ဝဲဒၣ်ဂ့ၤန့ၣ် ပဝဲဒၣ်လၢ အသုးကျိၤဟဲထီၣ်ဝဲဒၣ်နီၤ, သုးကျိၤဟဲထီၣ်အဆၢကတီၢ်န့ၣ် ပဝဲဒၣ် ဟဲထီၣ်ဝဲဖဲကီၢ် ဟဲထီၣ်ဝဲဖဲ ရၤမတံဝ့ၢ်နီၤ, ရၤမတံကီၢ်ဆၣ်ကိးပူၤ ရွှေမြစံဒံ အဝဲဒၣ် ရွှေမြစံဒံ အဝဲဒၣ် ကဝီၤဒ့အသီနီၤ, ဟဲထီၣ်တုၤဖဲ တုံတရား တၢ်လီၢ်သ့ၣ်တဖၣ်န့ၣ် ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးပၠးဝဲဒၣ်န့ၣ်လီၤ. ဒီးတၢ်ဒုးကဲထီၣ်တၢ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးလၢဟးက့ၤဃ့ၢ်ဃီၤ ဃ့ၢ်ဃီၤလၢကီၢ်ကၠီၣ်တဲၣ် ဟးက့ၤဃီၤဝဲသ့ၣ်တဖၣ်န့ၣ်နီၤ, ဟးက့ၤနုာ်ဝဲဒၣ်ဖဲခီၣ်သုးရ့ၣ် 275 န့ၣ်နီၤ, ပာ်ဖှိၣ်ထီၣ်အသးအသုးကျိၤသ့ၣ်တဖၣ်န့ၣ် လၢမဟါနီၤ ဖဲတဂီၤညါတနံၤညါဟဲထီၣ်အသိးန့ၣ်ဒီး sorry တမ့ၢ်ဘၣ် ဒီးခီဖျိဒုၣ်ဒါသုးမီၤစိရိၤအသုးကျိၤတဖၣ်န့ၣ် မ့ၢ်လၢအပူၤတ့ၢ်ကွံာ်န့ၣ် ပှၤသ့န့ၢ်အတၢ်လံမနီၤ, ပှၤသ့န့ၢ်အတၢ်ဝံၤလီၤန့ၣ် ခဲအံၤခါန့ၣ် ဒ်သိးကန့ၢ်ဘၣ်က့ၤဝဲ ပှၤသ့ဝံၤလီၤလၢခံန့ၣ် ဝဲဒၣ် KNLA သုးမုၢ်ဒိၣ်ဟးထီၣ်ကွံာ်လီၤ ဟဲက့ၤနုာ်လီၤက့ၤမနီၤ, ဘၣ်ဃးလၢအဝဲဒၣ်သုး ခလရ 275 အသုးကလၢၤဖျၢၣ်န့ၣ် အမ့ၢ်လၢသုးကလၢၤဖျၢၣ်န့ၣ် အကဲဝဲဒၣ်မၠၣ်စီၣ်တၢ်နီၤ, အိၣ်ခိးဝဲရၤမတံဝ့ၢ်သုးနီၢ်နီၢ်လီၤ အဝဲဒၣ်သုး 275 တဒူၣ်န့ၣ် ဒီးဖဲမနၤန့ၣ်န့ၣ် ပှၤသ့ၣ်ညါ ပှၤသ့ၣ်ညါလၢနုာ်လီၤက့ၤအိၣ်ဖှိၣ်ဖဲန့ၣ်အဃိန့ၣ် ပဝဲဒၣ်တၢ်ခးကၠိအီၤဒီးကျိဖးဒိၣ်န့ၣ် ဒီတနၤကျၢၤယနီၤ, ဖဲမုၢ်နၤနီၤ. ဒီးတကးဒံးဘၣ် ပဝဲဒၣ် KNLA တီခိၣ်ရိၣ်မဲဝဲဒၣ်သုးပာ်ဖှိၣ်သ့ၣ်တဖၣ်န့ၣ် ဒီးပဝဲဒၣ်သုး KNLA သုးမုၢ်ဒိၣ်သ့ၣ်တဖၣ်နီၤ ခးကၠိအီၣ်ကဒါဝဲဒၣ်ဒုၣ်ဒါသုးမီၤစိရိၤဖဲန့ၣ် အသုးကလၢၤကိးပူၤန့ၣ် ဖဲမုၢ်နၤန့ၣ်လီၤနီၤ. ဖဲမုၢ်နၤအနၣ်ရံၣ် 10 အဆၢကတီၢ်ခါနီၤ ဒုၣ်ဒါသုးမီၤစိရိၤအသုးကလၢၤ 25 သုးကလၢၤကိးပူၤန့ၣ် ပဝဲဒၣ် တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် လဲၤခးဝဲဒၣ်ဒီးကျိဖးဒိၣ်နီၤ လီၤ ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဖဲတနံၤညါတဂီၤညါခီန့ၣ် အသုးကျိၤဟဲထီၣ်တပှၢ်တၢၢ်နီၤ ဟဲထီၣ်တုၤဖဲတၢ်ကိးမီတိတဒါန့ၣ် တၢ်လဲၤနုာ်လီၤခးဖဲန့ၣ်ဒီး အတၢ်သံဘၣ်တၢ်ဘှီထံးကအိၣ်ထီၣ်နီၤ တၢ်ကစီၣ်ပာ်ဖျါတအိၣ်နီတမံၤဒံးဘၣ်နီၤ. သုးမီၤစိရိၤအသုးလၢမ့ၢ်ဝဲဒၣ် ခလရ 275 အသုးအ့ၣ်နၤ လါပူၤတ့ၢ်ကွံာ် 2024 လါအ့ဖြ့ၣ်အဆၢကတီၢ်ခါန့ၣ် ပဝဲဒၣ် KNLA သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲဝံၤ အလီၢ်ခံနီၤ ထီၣ်သ့ဝံၤလီၤ ပဝဲသုးမုၢ်ဒိၣ်သ့ၣ်တဖၣ်ဂုၤအလီၢ်ခံ ဘၣ်န့ၣ် ဒုၣ်ဒါသုးမီၤစိရိၤက့ၤလဲၤနုာ်အိၣ်က့ၤဝဲန့ၣ်မးနီၤ. တၢ်ဂ့ၢ်တၢ်ကျိၤန့ၣ် ပသ့ၣ်ညါကီးလီၤမးနီၤ အပူၤတ့ၢ်ကွံာ်ဘၣ်ဃးလၢ ဒုၣ်ဒါသုးမီၤစိရိၤ 275 အသုးကလၢၤဖျၢၣ်န့ၣ် ပှၤထီၣ်သုးခိၣ်ဒးဘီသ့ၣ်န့ၣ် ထီၣ်သ့န့ၢ်န့ၢ်ဘျီန့ၣ် အသုးသ့ၣ်တဖၣ်က့ၤလီၤအိၣ်ဝဲလၢ တိၤနီၣ်ဂံၢ် 2 ဖီလာ်နီၤ. ဖဲန့ၣ်ဆၢကတီၢ်န့ၣ် အတိၤနီၣ်ဂံၢ် 2 ဖီလာ်န့ၣ် ပှၤကခးအီၤန့ၣ် ကီယဲၢ်ဒၣ် တၢ်ကဲဘူးဒ်ကီၢ်ကၠီၣ်တဲၣ်နီၤ. မ့ၢ်ခးန့ၣ် ဘၣ်ယိၣ်လၢကျိဖးဒိၣ်ကလီၤတဲာ်ဒီးလၢကီၢ်ကၠီၣ်တဲၣ်တကပၤအဃိန့ၣ် ပခးဝဲန့ၣ်သ့သ့ဘၣ်ဘၣ်နာ်က့ တၢ်ကလုၢ်အိၣ်လၢတဘၣ်ခးလၢၤဘၣ်ယဲန့ၣ်လီၤ. ဘၣ်ပျဲန့ၢ်က့ၤလီၤ. အဝဲသ့ၣ်က့ၤနုာ်လီၤက့ၤဝဲလၢ အသုးကလၢၤ အကစၢ်ဒၣ်ဝဲမးနီၤ. မ့ၢ်ခးတဘီဒီး မ့ၢ်ထီၣ်သ့ဘၣ်ဒီး ပှၤတပျဲန့ၢ်လီၤဘၣ်နီၤ. တၢ်ကစီၣ်လီၤတနီၤလၢကွဲးအပတဲလီၤဝဲန့ၣ်ခီန့ၣ် ပှၤထီၣ်ခးလံမးခီပညီ ယကနၣ်ထီၣ်ခးလံ ထီၣ်ခးလံမးနီၤ ခးခီပညီ တၢ်လှၢ်မးနီၤ ဆ့ဆီၣ်ပာ်စၢၤ အသုးဂၤက့ၤဖိန့ၣ် အါတလၢလီၤန့ၣ်အဃိန့ၣ် အတၢ်ပညိၣ်အိၣ်လၢအဝဲဒၣ်ကလဲၤထီၣ်ဒီးလံလၢၤဘၣ်နီၤ. နာ်က့တၢ်ကစီၣ်အံၤကွၢ်လၢ comment ပူၤန့ၣ် တဲဝဲဒၣ်ဟဲထီၣ်မ့ၢ်ဝဲထီၣ်ဒၣ်ဝဲနီၤ. မ့မ့ၢ်လၢသ့ၣ်ညါညီနီၤတပၤန့ၣ် ဟဲ ဒီးဒုၣ်ဒါသုးမီၤစိရိၤန့ၣ် အကျိန့ၣ်ကဖးအါဒံးနီၤ. ဘၣ်တဘၣ်လၢညါပူၤတ့ၢ်ကွံာ်အကျိလၢပှၤထီၣ်သ့န့ၢ်အတၢ် ပှၤဟ့ၣ်လီၤက့ၤသ့ၣ်တဖၣ်န့ၣ် တၢ်ကအိၣ် ဖဲမ့ၢ်အပူၤဒံးပူၤနီၤ ခဲန့ၣ်ကျိကျါန့ၣ်အိၣ်ဒံးနီၤ. တၢ်ကျိတစှၤဒီးပသ့မ့ၢ်န့ၣ် ယဲၢ်ကယၤဃုကယၤညါန့ၣ်နီၤ. ကျိကျါန့ၣ် ကအိၣ်ဖဲမ့ၢ်အပူၤဒံးအဃိန့ၣ် ကဟ့ၣ်လီၤက့ၤဝဲဒၣ်ကျိသ့ၣ်တဖၣ်န့ၣ်ဒီး မ့ၢ်ဟဲတီလၢအသီသ့လၢ်န့ၣ် ဆှၢလၢကဘီယူၤသ့နီၤ ဟဲလၢကါသ့ပတဲန့ၣ်မးနီၤ. အဝဲမ့ၢ်ဘၣ်ဃးလၢ ခလရ 275 န့ၣ် တၢ်ကစီၣ်နီၤတဲလၢပှၤသးထီၣ်ဒုးဒံးနီၤ. ဘၣ်ထီၣ်ဒုးန့ၣ် တၢ်စခန်းမလၢထီၣ်ဒုးမ့ၢ်န့ၢ်ဘျီန့ၣ် မၠၣ်ဝတံၤဝ့ၢ်န့ၣ်န့ၣ်လီၤမးနီၤ. မၠၣ်ဝတံၤဝ့ၢ်န့ၣ် ဆ့ၣ်နီၤက့ၤဘျီဒီး ဘၣ်ယူၢ်လီၤလၢ ထီၣ်န့ၢ်တထံၣ်ကီး မ့ၢ်ဆ့ၣ်နီၤဒီးကဘီယူၤဟဲတၢၤလီၤဒီးတၢ်လီၤကလဲဒီးပြးဒ်သိးလၢ ဗန်းမော်နီၤ ခဲဗန်းမော်ဝ့ၢ်န့ၣ် ပထီၣ်သ့န့ၣ် ကဘီယူၤခးတၢ်န့ၣ် လီၤပှီၢ်တစှၤလံဘၣ် ကွံာ်တၢ်ကစီၣ် ပာ်ဖှိၣ်သးတၢ်ဂီၤမးကွၢ်မး လၢ video န့ၣ်အိၣ်ခဲလၢာ်နီၤ. ဒီးတၢ်ကစီၣ်တခါအံၤ တၢ်ကစီၣ်တခါအံၤန့ၣ် ဒ်သိးလိာ်သးလီၤနီၤ. ယကစးတဲလၢမီၤစိရိၤလၢအဝဲဒၣ် မ့ၢ်အီၤလီၤနီၤ, တဲသးကပတုာ်ထီၣ်တၢ်ခးတလါတဒၣ် တၢ်ကစီၣ်ခိၣ်တီန့ၣ် ကွဲးယါမးနီၤ. နိုင်ငံအနှံ့ ဗုံးကြဲနေတဲ့ စစ်ကောင်စီက အပစ်ရပ်ကာလ တစ်လထပ်တိုးတယ်လို့ ဆိုပြန်နီၤ. ဒီးဒုၣ်ဒါသုးမီၤစိရိၤမ့ၢ်အီၤလဲၣ်နီၤ အဝဲဒၣ်ဟးခးလီၤဝဲဒၣ်ဒီးကဘီယူၤ ကီၢ်ပယီၤဒီဘ့ၣ်သကုၤဆးဒးနီၤ. တဘျီခဲအံၤန့ၣ် ကပတုာ်ထီၣ်ဝဲတၢ် ကစဲးပတုာ်ထီၣ်ဝဲတၢ်ခးမးနီၤ. အပစ်ရပ်န့ၣ် အတၢ်စဲးအါထီၣ်ဝဲဒၣ် အသးသမူန့ၣ်တလါဒီး တၢ်ကစီၣ်ပာ်ဖျါဝဲနီၤ. ဒုၣ်ဒါသုးမီၤစိရိၤလၢဟဲခးလီၤတၢ်ဒီးကဘီယူၤသကုၤဆးဒးလၢကီၢ်ပယီၤကိးပူၤန့ၣ်ခဲအံၤန့ၣ် ကပတုာ်ဃာ်ဝဲဒၣ်တၢ်ဒုးတစိၢ်တလီၢ်နီၤ, ကမၤအါထီၣ်ဒီးဝဲတလါနီၤ. အိၣ်ဝဲဒၣ်ဂ့ၤန့ၣ် ဖဲတနံၤညါထုးထီၣ်ဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဘၣ်မနုၤလဲၣ်အဃိန့ၣ် ပာ်ဝဲဒၣ်အကြောင်းပြဝဲဒၣ်လၢ ခီဖျိလၢ ဟီၣ်ခိၣ်ဟူး တၢ်ကဲထီၣ်သးတၢ်ဘၣ်ထံးဘၣ်ဒိနီၤ ဒူသဝီသ့ၣ်တဖၣ်န့ၣ် ခဲအံၤတၢ်ဖံးတၢ်မၤသ့ၣ်တဖၣ် ကဘၣ်လီၢ်ဘၣ်စး ဘၣ်ဖံးလဲၣ်မၤသ့ၣ်မၤဝဲဒၣ်ဘၣ်အဖၢမုၢ်ညါဒီး ကန့ၣ်အသိးန့ၣ်နီၤ. ဒီးတကးဒံးဘၣ် ခီဖျိလၢကဘၣ်မၤတၢ်ဃုထၢက့ၤနီၤ, ဒ်သိးတၢ်ဃုထၢန့ၣ် ကကဲထီၣ်ဝဲဒၣ်ဘျ့ဘျ့ဆှီဆှီအဂီၢ်နီၤ. ဒီး ဒ်သိးလၢထံကီၢ်ကမုၢ်ခုၣ်အဂီၢ်န့ၣ် ခဲအံၤန့ၣ် ကမၤအါထီၣ်ဝဲဒၣ် တၢ်ခး ပတုာ်တၢ်ခးတလါနီၤ, ပာ်ဖျါဝဲဒၣ်န့ၣ်လီၤနီၤ. ဘၣ်ဃးလၢတၢ်ပတုာ်တၢ်ခးတစိၢ်တလီၢ်တခါအံၤနီၤ, လၢကီၢ်ပဝဲဒၣ်ကီၢ် ပဝဲဒၣ်တၢ်ပၢဆှၢကရူၢ်ကရၢ တၢ်ဖၣ်စုကဝဲၤသ့ၣ်တဖၣ်နာ်က့န့ၣ်နီၤ, သုတမၤဟးဂီၤဝဲဒၣ်ကျဲပူၤတဂ့ၤနီၤ, ဆက်သွယ်ရေးလမ်းကြောင်းနီၤ, တၢ်ဆဲးကျိးသးကျဲသ့ၣ် သုမၤဟးဂီၤတဂ့ၤနီၤ, သုတခးတဂ့ၤနီၤ, ဒီးသုးကလၢၤသ့ၣ်တဖၣ်န့ၣ် ထုးထီၣ်သ့တဂ့ၤ ထုးထီၣ်တၢ်ခးတဂ့ၤနီၤ. တဘျီန့ၣ် အသုးရ့ၣ်ပှၤလၢခိၣ်သ့ၣ်တၢ်လီၢ်သ့ၣ်တဖၣ်န့ၣ် သုတဟဲဒုးတဂ့ၤဒၣ်, ဒီး အဝဲဒၣ်ဂံၢ်ဘါနာ်က့ တဘၣ်မၤအါထီၣ်နီၤ, ခီပညီ အင်အားစုဆောင်းနေတဲ့နယ်မြေနီၤ, ချဲ့ထွင်တာတွေမလုပ်ဖို့နီၤ, ချဲ့ထွင်န့ၣ် ခီပညီ အဝဲဒၣ်မၤအါထီၣ်တၢ်လီၢ်တၢ်ကျဲမး ပဟီၣ်ကဝီၤမးနီၤ, တဘၣ်မၤအါထီၣ်သုးမုၢ်သံၣ်ဘိခီပညီနီၤ, တဘၣ်အါထီၣ်ကဝီၤတဂ့ၤနီၤ, အဝဲဒၣ် တဲထီၣ်ဝဲစ့ၢ်ကီးန့ၣ်လီၤ. နတဲနာ်က့ပှၤတကနၣ်တၢ်ကလုၢ်ဘၣ် နလိၣ်နၢ်နီတစဲးမ့ၢ်အီၤလဲၣ်နီၤ. တကးဒံးဘၣ်နီၤ ပှၤလၢအတလူၤကနၣ်ဝဲဒၣ်တၢ်လၢထုးထီၣ်ဝဲတၢ်ကလုၢ်သ့ၣ်တဖၣ်နီၤ အဝဲနာ်က့န့ၣ် ကဟံးဝဲအရ့ဒီး ကမၤဆၢပှၤ ကမၤဆၢပှၤက့န့ၣ် ထုးထီၣ်ရၤလီၤဝဲတၢ်ကစီၣ်ပာ်ဖျါလီၤနီၤ. ခီပညီပှၤမ့ၢ်တလူၤထွဲလၢအဝဲတဲတၢ်ခိၣ်တဲမပူၤမးနီၤ တဲဝဲဒၣ်လၢ တၢ်ဆဲးကျိးလိာ်သးကျဲသ့ၣ်တဖၣ်န့ၣ် သုမၤဟးဂီၤတဂ့ၤနီၤ, သုတဒုးတဂ့ၤ, သးသုးကလၢၤသ့ၣ်တဖၣ်န့ၣ် သုတဟဲဒုးတဂ့ၤ, သးသုးရ့ၣ်ပှၤလီၢ်ခိၣ်သ့ၣ်တဖၣ်န့ၣ် သုဟဲဒုးတဂ့ၤနီၤ, ဒီးမၤအါထီၣ်ဂံၢ်ဘါတဂ့ၤနီၤ, ဒီးမၤအါထီၣ်လီၢ်ကဝီၤတဂ့ၤမးနီၤ. အဝဲဒၣ်ဃ့ထီၣ်ဝဲဒၣ်လၢပဝဲဒၣ်တၢ်ပၢဆှၢကရူၢ်တပၤ, အဝဲထုးထီၣ်လီၤတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤနီၤ. ခီဖျိလၢအဝဲဒၣ်ဟီၣ်ခိၣ်ဟူးအဃိမးနီၤ, အဝဲပတုာ်ဝဲတၢ်ဒုးန့ၣ်လီၤနီၤ. ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤတကပၤန့ၣ် အဝဲဒၣ်သူဝဲဒၣ်ကဘီယူၤန့ၣ် ဟဲခးလီၤတၢ်လၢကီၢ်ပယီၤသုးခုကစီၤဒးန့ၣ် ကျိဖးဒိၣ်သ့ၣ်တဖၣ်န့ၣ် ခးကၠိဝဲတၢ် အဆၢတတဲာ်အိၣ်ဒီးမၤဝဲဒၣ်န့ၣ်လီၤနီၤ. ဒီးလၢစကဲတကပၤ လၢစကဲတကပၤန့ၣ် ဖဲဟီၣ်ခိၣ်ဝ့ၤလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ် ကဘီယူၤဟဲခးလီၤတၢ်အိၣ်ဝဲဒၣ်အဘျီ 500 ဘျဲၣ်နီၤ. ဘၣ်သံဝဲဒၣ်ကမျၢၢ်ထံဖိကီၢ်ဖိန့ၣ် အိၣ်ဝဲဒၣ်ပှၤ 400 ဘျဲၣ် အိၣ်ဝဲလံအဂ့ၢ်န့ၣ် လၢ NUG ပဒိၣ်နီၤ, တၢ်မုာ်တၢ်ခုပဒိၣ် အဝဲဒၣ် NUG ပဒိၣ်မးနီၤ ထုးထီၣ်လီၤတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤနီၤ. ပနၢ်တသ့ဘၣ်နီၤ တၢ်လၢမ့ၢ်အီၤလဲၣ် မီၤစိရိၤသ့ၣ်တဖၣ်အံၤ တၢ်ဒုးကစီၣ် ယဖးဘၣ်ထံၣ်ဘၣ်နီၤ လၢအဝဲဒၣ်ရခၢၣ်ကီၢ်လၢကၠီၣ်ဖၠူၣ်န့ၣ် ဘူးကန့ၢ်လံနီၤ. ဒီးဗန်းမော်နာ်က့န့ၣ် ဘူးတဲလၢဘူးကန့ၢ် ဗန်းမော်တခါန့ၣ် ပှၤခးတကီယဲၢ်န့ၣ် တၢ်အိၣ်ဆီလီၤဘၣ်သး တၢ် ဗန်းမော်ဝ့ၢ်မ့ၢ်လီၤမ့ၢ်ကဒုး အဝဲဒၣ်မ့ၢ်ကံနါမး မ့ၢ်တံနါဘျီဒီး ဝ့ၢ်လၢာ်က့ၤနၤလၢဝဲဒၣ် ရခၢၣ်ကီၢ်စဲၣ်တပၤနီၤ တၢ်ဆီလီၤဘၣ်သးတၢ်ဒုးသ့ၣ်တဖၣ်န့ၣ် အလီၢ်ကျဲသ့ၣ်ဖးဃံးညါန့ၣ် ပှၤထီၣ်န့ၢ်တန့ၢ်ညီညီက့ၤ အဘူးဒုဘူးလၢကန့ၢ်လံ. မ့ၢ်ရခၢၣ်ဂီၤဒုး ကၠီၣ်ဖၠူၣ်ဒုး တၢ်ဘူးလၢကန့ၢ်လံနီၤ. တၢ်မ့ၢ်တမၤတၢ်ထီၣ်ဒုးဖးဒိၣ်ဒံးဘၣ်နီၤ အိၣ်ခိးခးဝဲတၢ်ဒုး မၤဝဲလၢတၢ်ဒုးဖိကဲဒံးမးနီၤ မ့ၢ်မၤဖးဒိၣ်န့ၣ် တၢ်ကန့ၢ်ထီၣ်ခဲန့ၢ်ခဲလၢာ်နီၤ. ဘၣ်ဆၣ်သနာ်က့ထီၣ်ခဲန့ၢ်ခဲန့ၣ် တဲ အဝဲဒၣ် ကၠီၣ်ဖၠူၣ်ဂီၤန့ၣ် အတၢ်အိၣ်ဒီးန့ၣ် အိၣ်ဒီးအဝဲဒၣ် ယံာ်ဒၣ်နီၤ တၢ်အိၣ်လၢ ပီၣ်လဲၣ်ထံနံၤမးနီၤ အတၢ်ထံသုးနီၤ ထံသုးအသုးကလၢၤန့ၣ် ထံသုးအသုးကလၢၤန့ၣ် အိၣ်လီၤဆီဆီလၢအိၣ်ဝဲလၢတၢ်လီၢ်တတီၤဒံး နမ့ၢ်ထီၣ်မၠၣ်အီၤ ကၠီၣ်ဖၠူၣ်ဝ့ၢ်န့ၣ် န့ၢ်လီၤဆဲးဆဲးလီၤ ဘၣ်ဆၣ်လၢသုးကလၢၤန့ၣ် ဖျၢၣ်ထီၣ်မုၢ်တန့ၢ်ဘၣ်န့ၣ် ဒ်သိးနထီၣ်တန့ၢ်ဘၣ်မးနီၤ အဝဲအိၣ်လၢန့ၣ်ကခးကၠိနီၤ အဝဲဒၣ်ဒီးကျိဖးဒိၣ်မတၤ အနီၢ်နီၢ်န့ၣ် ဘၣ်လဲၤနမၤသ့ဆိလၢအဝဲဒၣ်အထံသုးကလၢၤလၢပီၣ်လဲၣ်ပူၤနီၤ ဒီးပီၣ်လဲၣ်ပူၤန့ၣ် နလဲၤတကကီယဲၢ်န့ၣ် နဘၣ်လဲၤကၠိဒီးချံဒီးကဘီ နလဲၤထီၣ် နလဲၤဘျီတတုၤဒံးဘၣ်ခးကၠိနီၤ နကဘီထံမ့ၢ်လီၤဘျၢၣ်လီၤဘျီဒီး နမၤတဘၣ်နီၤ အန့ၣ်လၢကရခၢၣ်ကီၢ်စဲၣ်နီၤ တၢ်ကစီၣ်န့ၣ်အိၣ်တခါနီၤ တၢ်ကစီၣ်ခါန့ၣ် ဖဲအံၤနီၤ ဖဲအဝဲဒၣ်ယိၤဒိၣ်ကလံၤထံးဖံးန့ၣ် ပအိၣ်နီၤ ပအိၣ်ကဒဲဒဲလီၤ အကဲသးလၢ PNO န့ၣ် PNO န့ၣ် အဝဲဒၣ်ပအိၣ်အဝဲဒၣ်အပြည်သူ့စစ်နီၤ ဒီးသုးမီၤစိရိၤန့ၣ် ဖဲပူၤတ့ၢ်ဝဲအတၢ်ဒုးကဲထီၣ်ဖီၣ်သမူန့ၢ်ဝဲဒၣ်ဒီး PNLA နီၤ တၢ် PNLA န့ၣ် ပအိၣ်အသုးမုၢ်ဒိၣ်လၢအပၢၢ်ဆၢဝဲဒၣ် မင်းအောင်လှိုင် သုးသ့ၣ်တဖၣ်နီၤ ဖီၣ်န့ၢ်ဝဲဒၣ်လၢ PNLA ပအိၣ်အသုးမုၢ်ဒိၣ်ယဲၢ်ဂၤနီၤ ဒီးလၢန့ၣ် PNO ဃီန့ၣ် ခးသံဝဲဒၣ် မ့ၢ်ခးသံယါန့ၣ်ဝံၤဒီး ပာ်လီၤတၢ်ဂီၤနီၤ ကဲထီၣ်တၢ်ကစီၣ်ဖးဒိၣ်တမံၤ ခးဝဲဒၣ်န့ၣ် post လၢတၢ်ဂီၤပာ်ဃာ်ဝဲမးနီၤ ဘၣ်ဆၣ်တၢ်ဂီၤန့ၣ် တမ့ၢ်လၢ post လီၤဘၣ် တၢ်ဂီၤန့ၣ်လီၤတဲ ပှၤဒိ video တဂၤန့ၣ် လၢခံဘျီန့ၣ် ပှၤဖီၣ်ချုးကဒါနီၤ လၢဝဲဒၣ် PNLA ဖီၣ်ချုးအဘျီ ပှၤကွၢ်လၢအ phone န့ၣ် အိၣ်ဒီးတၢ်ဂီၤတခါမးနီၤ အိၣ်ဒီးတၢ်ဂီၤန့ၣ် ပှၤသမံသမိးန့ၣ် တဲဝဲမ့ၢ် အဝဲဒၣ် အဝဲသ့ၣ်သုးမုၢ်ဒိၣ်ခးသံဝဲဒၣ် PNLA မးနီၤ PNLA န့ၣ် ပအိၣ်ယဲၢ်န့ၣ် ပအိၣ်ယဲၢ်နီၤ ကန့ၣ်အသိးန့ၣ် ကွၢ်လၢတၢ်ကစီၣ်ပှၤတဲဝဲယဲၢ်န့ၣ် ပှၤ comment ယဲၢ်န့ၣ် ကွၢ်န့ၣ် ပဝဲဒၣ် ဝဲဒၣ်ကညီဖိန့ၣ် ကဒဲကဒဲခးသံလိာ်သး ယမၤလၢခိဘီကဲတၢ်ခါန့ၣ် နာ်က့ဘၣ်ဆၣ်န့ၣ် တၢ်ဂီၤတၢ်ဖီၣ်န့ၣ် ပတဟံးပာ်ဘၣ်နီၤ အဝဲသ့ၣ်ဂၤန့ၣ် ဟံးပာ်ဝဲဒီး post လီၤဘၣ်ဂီၤညါန့ၣ် ပှၤထံၣ်ကဒီးထံထီၣ်ကီၢ်ဟီၣ်ခိၣ်ဒီဖျၢၣ်မးနီၤ အတကြၢးဘၣ်မး ခီပညီလၢပကဒဲကဒဲနီၤ အဝဲသ့ၣ်န့ၣ် ကလုာ်ဒူၣ်တခါဃီန့ၣ် မၤသံမၤဆါလိာ်သးရၢစဲး post လီၤဝဲဒ်သိးလၢ ပှၤဟီၣ်ခိၣ်ဒီဖျၢၣ်ကထံၣ် အ post လီၤမးနီၤ တၢ်ဂီၤန့ၣ် ပတဲတ post လီၤဘၣ် အဝဲဒၣ်ပှၤန့ၢ်ဝဲဒၣ်အ video အဃိဒီး ပှၤပာ်လီၤဝဲမးနီၤ ဝဲဒၣ်န့ၣ် ခိဘီကဲတၢ်ခါန့ၣ် ကဒဲကဒဲမၤသံလိာ်သးတစှၤယဲၢ်ဘၣ် ဘၣ်ဆၣ်နာ်က့န့ၣ် အဂီၤ တၢ်ဂီၤတၢ်ဖီၣ်တလီၤဘၣ်မးနီၤ ခီပညီပာ်ကဲလိာ်သးဒ် ပအဲၣ်လိာ်သးဒ်မးနီၤ ဖျါသးယဲၢ်န့ၣ် အဝဲသ့ၣ်ခါန့ၣ် ခဲအံၤန့ၣ် ဒ်သိးလၢအိၣ်လၢ မ့ၢ်အလဲၤအိၣ်ပှၤတဲာ်တဲာ်လံနီၤ ကဒဲကဒဲန့ၣ် ခးသံမၤလီၤသံလိာ်သးရၢစဲးနီၤ ကန့ၣ်ဝဲဒၣ်ပပှၤကညီတပၤန့ၣ် တအိၣ်ဒံး တအိၣ်ဒံးဝဲကန့ၣ်သ့ၣ်တဖၣ်န့ၣ် ပသးခုဒံးနီၤ ယတဲတၢ်ကစီၣ်န့ၣ် တၢ်ဒုးကစီၣ်လီၤဂာ်တထံၣ်ဘၣ်မးနီၤ ထံၣ်တခါနီၤ ဒီးတၢ်ကစီၣ်ခဲလၢာ်ပှဲၤလၢ စံးဘျုးမ့ၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.